ကဲကဲဝဲဒုး တနံၤညါဒုး အိၣ်ဘှံးသးဘျီ အိၣ်တကွဲးကဲဖျိလၢလၢဒီး တနံၤညါဖဲမုၢ်နၤနဟးလဲၤလူၤလီၤမ့ၢ်ဧါ, ဟးလူၤလီၤတဘၣ်ဂီၤမ့ၢ်ဧါ, ဟးတုၤလၢ 10 နၣ်ရံၣ်, 10 နၣ်ရံၣ်တဘၣ်ဂီၤန့ၣ်, နကမံလီၤ, နကမံလီၤန့ၣ် မုၢ်ဝါထီၣ်န့ၢ်ဘၣ်, ပန့ၢ်အီၤတၢ်ကစီၣ်လီၤဒ်န့ၣ်, ပာ်ဝဲလၢန့ၣ်, န့ၢ်အီၤတၢ်ကစီၣ်န့ၣ်, ပဟးဖဲမုၢ်နၤဒီနၤယဲၢ်နီၤ, ဟးတဘၣ်ဂီၤဒီး ပန့ၢ်အီၤတၢ်ကစီၣ်လီၤ ပကလဲၤလၢအဝဲ ဒီပုၢ်ဝဲၢ်တဂၤအိၣ်မးလၢန့ၣ်, ပန့ၢ်တၢ်ကစီၣ်, ပဟးဖဲမုၢ်နၤ ဒီနၤမးတဘၣ်ဂီၤဝဲန့ၣ်, ပသကိးဒီးဟးတဖှဲးခံဖှဲးမး, ခွဲးလီၤသးဝဲဒီး, ခီပညီန့ၣ်, ပဟးန့ၣ်ခံဖှဲးသၢဖှဲးမး, ဝဲပဟးဒီး တဘၣ်ဂီၤဝဲန့ၣ်, ဟဲကမံလီၤမး ဟဲကမံလီၤဒီး, မုၢ်ဝါဒီးသကိးလၢဖဲကိးကၠိမး, တဲဝဲ, ဘၣ်ဂီၤထံး, ဘၣ်ဂီၤထံးအဃိန့ၣ်, ဘၣ်ဂီၤတၢ်မံလၢဒ်လၢ, တၢ်ဂီၤတၢ်မံၤမ့ၢ်တထံၣ်လံမးမးဒီး, ပလဲၤပျးဒ်လၢ, အတၢ်အိၣ်မူလီၤတံၢ်ကဲမး, ပျးသုခဲအံၤ ပလဲၤဟံးအီၤက့ၤလီၤမး, ခီပညီန့ၣ်, ဘၣ်ဂီၤထံးလံမး, ပဟးတဘၣ်ဂီၤ ဘၣ်ဆၣ်လၢတၢ်မနုၤလၢတၢ်ဂီၤလၢတၢ်မဲာ်ညါဒီး သုကထံၣ်မး ဘၣ်ဆၣ်န့ၣ်လၢတၢ်အိၣ်မူဒီး, ပဒိပျးသုမး, သုဆီဆီ, ခီပညီန့ၣ်, ပဟးဒီးအိၣ်ခံဖှဲးသၢဖှဲးဒီး ဘၣ်ဂီၤတဖှဲး ဘၣ်ဂီၤဖှဲးမး, မ့ၢ်တဘၣ်ဂီၤနီတဖှဲးနးနးက့မး, ဟးတဖှဲးဘၣ်ဂီၤဖှဲး ခဲအိၣ်လီၤဟဲဝံၣ်အၢလီၤမး, ဖးခံဂၤသၢဂၤ, ခံဂၤသၢဂၤလၢန့ၣ် ဘၣ်ဂီၤဝဲ, ဘၣ်ဂီၤနီၤနီၤမး မ့ၢ်ဘၣ်ဂီၤခဲလၢာ်တဂၤက့ဘၣ်, ဘၣ်ဂီၤနီၤနီၤ တဘၣ်ဂီၤဘၣ်နီၤနီၤ, ကျဲဒ်မုာ်ကလီၤ, ကျဲဒ် ဒိပျးသု view ကဲမး ဟးလိာ်ကွဲ, ဟဲထီၣ်လၢထးကျဲန့ၣ်, ဘံလီၤကျိ, တၢ်ကၢၢ်လိၣ်ဖး, လဲၣ်, နူၤဧါ, ကၢၢ်လိၣ်ဖးဂ့ၤမး, ကၢၢ်လိၣ်လဲၣ်, ပခးလၢလံာ်မံၤလီၤမး, တဘျီတဒုဘျီဒုလီၤ, ပပာ်ဃာ်လၢ, တၢ်ပျဲပူၤဆီၣ်ပကီၢ်ဖိအလီၢ်ဒီး ပပာ်ဃာ်လီၤမး, ပမ့ၢ်လဲၤတဘျီ 20 30 န့ၣ် ဒၣ်ဘျီနၤ ပမၤလၢတဘျီတဒု, ဘျီဒုဘျီဒု, တဒုယဲန့ၣ်, ပတမၤခဲလၢာ်ဘၣ်, ပခးလၢ, ပခးလီၤ, ဆီၣ်ပကီၢ်ဖိလၢပပာ်ဃာ်လီၤ ပပာ်ဃာ်လီၤ ပတလဲၤခးဘၣ်, ပပာ်ဃာ်ချံလီၤမး, ပအီၣ်လၢမ့ၢ်ဟးကရၢၢ်ချၢပအီၣ်မး, လၢကျါဆံးဆါနီၤဆံးဆါလီၤ. မ့ၢ်လၢကရၢၢ်လၢပပ့ၤဃာ်အိၣ်အိၣ်နီၤ, ပ့ၤဃာ်လၢန့ၣ်, ပတခးဘၣ်မးန့ၣ်ခါ, အိၣ်လၢကရၢၢ်အိၣ်လၢ သ့ၣ်ပှၢ်ပျံၤကွီၤအိၣ်လီၤဒီး, တၢ်ပျဲပူၤဆီၣ်ပကီၢ်ဖိလီၢ်ကျါပတခးဘၣ်န့ၣ်ခါ, ခီပညီမ့ၢ်ဟးဒီးကရၢၢ်ချၢပခးမး, ဝဲန့ၣ်ပတအီၣ်ဟုၣ်အီၣ်ပျၢ်ဘၣ်မး, ပမၤလၢကယါဝံၤလီၤမး, ယါဝံၤလီၤ, ပခးန့ၣ်တူၢ်ဘၣ်ဆိကမိၣ်လၢပမၤလီၤတူၢ်ဆီၣ်ပကီၢ်ဖိကဲအီၤမး, ပခးဒီးပပာ်ဃာ်ဒီး, ပပာ်ဃာ်ချံလီၤမး, ဒ်သိးလီၤ, အိၣ်ခိးလၢပှၤချၢန့ၣ်, ပှၤကတဲလၢပလဲၤမၤလၢပှၤတၢ်ဖိဟးခးဒီးလၢပှၤတၢ် ခးဘၣ် ခးဘၣ်, ပှၤချၢဒ်သိးပဟးတိၢ်အီၤ, တမ့ၢ်လၢပဃုအီၤရှဲရှဲဘၣ်မး, တဘျီတခီၣ်န့ၣ် ပဟးပတိၢ်ဒီးကျဲကပၤ ပတိၢ်ဒၣ်လၢ, ဟးပှၤပူၤပှၤခးလံာ်ကီဒီးပတိၢ်, တၢ်မုၢ်မုၢ်ဒီးပခးလီၤမး, တမ့ၢ်လၢပှၤဃုအီၤ, ပကလဲၤဃုဖးအီၤလီၤတၢ်လိၤလိၤန့ၣ် ပတလဲၤဘၣ်မး, ပခးလၢ ပှၤတၢ်ချၢလီၤမး, ပှၤတၢ်ပူၤပတခးမး, ပှၤတၢ်ပူၤန့ၣ် ပပာ်ဃာ်ဆီၣ်ပကီၢ်ဖိချံမး, မ့ၢ်ဟးတၢ်ချၢခးန့ၣ်မး, အမ့ၢ်တလဲၤလၢတလဲၤမးန့ၣ်လီၤ, မးန့ၣ်လီၤ. ခဲခဲဒုး ပကဒုးကးလၢပလဲၤမုၢ်တုၤက့ၤနီၤ, ကဲ ပတၢ်စးထီၣ်နုာ်လီၤပှၤလံ, ဘူးတုၤလံ ဘူးတုၤလံ, လၢပာ်ဒၣ်ထံဖိ, တၢ်လဲၤလံအဝဲ, ဒီးဖှဲး မၤလီၤဒံး ပှၤဃၢမိၢ်ရၤဖိဒီးဖိကိးလီၤ တၢ်ခုလီၤဝဲကဲနီၤ တၢ်ခုလံ မူပြဲး လံ ဃဲဒီးဟးလၢဃိကျါခးကျါ ဃဲစုဒီဖှဲး စုဒီဖှဲးလီၤဝဲ ပာ်ဒီးခိၣ်နၢ်လၢဒီဒူၣ် ယဟီထီၣ်က့ၤ ဘှံးတၢ်တကဲလၢၤပှၤ ဒီးမူဆိထီၣ်လၢခံခုငုခုငုလၢထံဧါ မူဆိဒူဝီညါအံၤ မၤတဝံၤလၢတစုဝဲဘၣ် လီၤဘှံးတကဲလၢၤ ဝံၤ ဟဲလီၤဟးဘၣ်တီၣ် ဘှံးရၤပှၤ ဟီကဲဒီးဘှံးရၤလံ လိဆိခံ လိတချုးလၢၤဒီး ပှၤ လၢတၢ်ခဲပၠး ပှၤ မၤတဘၣ်ကီ တၢ်ခါနံၤလီၤ တၢ်ခါနံၤ ကတိၤဝဲန့ၣ် တၢ်လဲၤလၢတၢ်အိၣ်မ့ၢ်ဧါ ကဲ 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 လီၤ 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 အိၣ်လဲၣ် လၢဘၣ်တၢ်ထံၣ်လီၤဒီး လီၤလဲၣ် ဒီးလဲၤပျီသၢ မၤလဲၤသၢ မၤလဲၤသၢ ဝံၤ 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 ကတိၤလီၤ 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 တၢ်ဝဲ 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 ကတိၤလီၤ ကွၢ် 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 သ့ၣ်ဒီထံၣ် သ့ၣ်ဒီထံၣ်အိၣ်လဲၣ် မၤတဘၣ်ဘၣ် တၢ်အိၣ်မူအိၣ်ဂဲၤန့ၣ် ပှၤ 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 လံ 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 ပှၤ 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 ပဖဲတဲဝဲလၢတၢ်န့ၣ် ဘၣ်ဃးဝဲန့ၣ် လၢဝဲတခါလီၤဒီး အိၣ် လံ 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 ကဘုးဘၣ်ဒီး ကဘုးဘၣ်လံ ပှၤတကဘုးမး မုၢ်ဆိ မုၢ်ဆိတညါ မုၢ်ဆိတညါ တၢ်လၢကဘၣ်သံလီၤနီၤ တဘၣ်သံယါမး ညါဘၣ်လံ မုၢ်ဆိတညါဘၣ် ဖဲ အိၣ် ပှၤလၢ ပှၤလၢ ပှၤဟဲ ပရတၢ်ပှဲၤလံ ပရတၢ် ပရတၢ်ပှဲၤလံ ပရတၢ်ပှဲၤလံလံ ပှၤတၢ်ခုရၣ်လံ ကဘုးဘၣ်ဖဲ ကဘုးဘၣ်ဖဲ ပှၤ န့ၣ် န့ၣ် ယၤအံၤ ယၤလံလံန့ၣ် ဒိၣ်န့ၣ်အဖးမၤဒုးကဲ မ့ၢ်သီလၢ အဒုးဘီၣ်ပှဲၤက့ၤ မၤဃဲၤ အန့ၣ်ဒ်န့ၣ် မၤဃဲၤအဖးဒ် ပရတၢ်ဖိဟဲ ကမၤလီၤဝဲလီၤ ပပာ်လီၤပကၢ်လီၤ ကဲ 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 ခဲဒ်ဖဲတုၤလံ ဖဲတုၤလၢ အလီၢ်လံ ကွၢ်စၢ်ဘၣ် ကဲတၢ်မလီၤ အိၣ်ဒီးမုၢ်ကၠိဟးကးခိၣ်ယလဲၣ်လၢဟဲပသ့ ပလီၤနံၤလီၤ ကဲကဲ လဲၤကွၢ်ဘျါ တၢ်အီၣ် တၢ်အီၣ် ဝ့ၢ် ဟးန့ၢ်ဒီးဒုး န့ၢ်ဒီးဒုး ပှၤ အီၣ်ဒီးလံဝဲဒ်နီၤ ဝ့ၢ် ကဲဝဲဒၣ်ဟဲတုၤနီၤ ကဲဖဲမနၤနဟးတဘၣ်လီၤဝဲ နဘၣ်ဟဲကးလီၤ ဟဲအိၣ်လီၤဟဲမၤအဘျုးလီၤမး ဟဲမၤလီၤဘျုးနီၤ မၤန့ၣ် အဝဲပသကိးတဂၤ အဝဲန့ၣ် မုၢ်ဆိက့လီၤ မုၢ်ဆိ ကဲ မုဆိ ဟးဘဲစဲးယၤ, မုဆိဟးဘဲစဲး, မုဆိဘဲစဲး, ကဲ ကၢၣ်ဒီးဝဲ ကၢၣ်ဒီးန့ၢ်ယၤ, ဝံၤဝံၤဝံၤ, ဝံၤကွၢ်ဒံး, ကၢၣ်ဝဲဒံး, ကၢၣ်ဝဲ, one two three, ဝဲ ပှၤမၤကလီ, မၤကလီဖးဘျီဒီးမူ, ပှၤ, ကဲယူၤဝဲ, ယူၤယူၤ, ယူၤဝဲ, ယူၤ, ဟဲ, လီၤယၤန့ၣ်, ယူၤလီၤ ယူၤလီၤ ယူၤလီၤ, ကဲဟးဒီနၤတဘၣ်ဒီး ပဟဲလီၤလၢဖှဲးစံလီၤ, ဖှဲးစံမ့ၢ်ဘၣ်တဖှဲးန့ၣ်ဘၣ်လံ, ပဟး, ဖှဲးစံဒီဖှဲးစံကီလီၤမး, အမ့ၢ်ဘၣ်တဖှဲးန့ၣ်, ကီဘၣ်လီၤ, ယူၤလီၤ ယူၤလီၤ ယူၤလီၤ. အိၣ်သးဝံလၢဒ်ချ့တံၢ်နီၤ, ဒ်လီၤဝါဖး, ယူၤ ယူၤ ယူၤ, လီၤ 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 လီၤ, ယူၤလီၤဝဲ, မၤတၢ်လီၤဘၣ်, ယူၤ, မ့ၢ်ကလၢ, ယူၤဆူယဲၢ်ဒီး, one two three, အသးဝံလၢခါမိၢ်မၤနၤချ့တံၢ်ဝဲဒ်လီၤဝါဖး, သးဝံလၢဒ်လဲၣ်လဲၣ်, သးဝံလၢမိၢ်ချ့တံၢ်လီၤ, ယူၤ, ယူၤ, အန့ၣ်ဖးလၢ်န့ၣ်, တၢ်ဖဲဘၣ်လီၤဒီး ဖးမၤပျီယၤ ကဲမ့ၢ်ယူၤ, ဖးဘၣ်ဒီးန့ၣ်, တဘီယူၤဒီးဖးန့ၣ်လီၤ, မၤလၢဖးလၢ်ကဲ, မၤန့ၣ်မၤအံၤလၢ်ဖိဒီးဖိဘျီဒါလီၤလီၤ, တမၤတၢ်ပျီကွၢ်ဒၣ်, ကဲယူၤယူၤ, အီၣ်ခဲမဲလီၤ, ဟးဒီနၤတဘၣ်ဒီး ဘၣ်ဟဲမၤလီၤလၢ, ဘၣ်အီၤတဖှဲးဖှဲးလီၤ, မိၣ်ဆိန့ၣ် မိၣ်ဆိ, ပှၤဒ်မၤဝဲဖးလီၤမိၢ်နီၤ, နခးပှဲၤထံလဲၣ်, သၢထံဧါ, ဘီကၣ်နီၤ, ဘီကၣ်ပိာ်ထီၣ်ထါလီၤန့ၣ်, ခိၣ်ဃီလီၤနီၤ, လဲၤတၢ်ခိၣ်ယၤ, အီၣ်တၢ်ခိၣ်လီၤနီၤ, တၢ်ခိၣ်ဒ်အီၣ်တၢ်ဘျုးဒုလံနီၤ, ဒုလံနီၤ, အမိၣ်ဆိဟးဘဲစဲးမးတဂၤအံၤ, ယုၢ်နၤမ့ၢ်မိၣ်ဆိဟးဘဲစဲးမးဝဲအံၤ, ဖးန့ၣ်လီၤဝဲအံၤ, ကဲသုမ့ၢ်ထံၣ်ဘၣ်ဒီး, သုမ့ၢ်ထံၣ်ဘၣ်ဒီး, ပှၤလၢမ့ၢ်သ့ၣ်ညါဒီး သ့ၣ်ဂံၢ်ဘါယံၤနီၤ, မၤကီကျိချံပှ့ၤဒံဒါနီၤ, ပှ့ၤ, မၤပ့ၤဘၣ်ခါ, တလဲၤလဲၤဒီး, ယူၤလၢဖးလၢ်, မၤယူၤလၢကဲဖိဒီး, ယူၤလၢဖး, ကဲ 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 လၢတယိၤစီၣ်နီၤလံ, ဒိ, ခဲမဲလီၤ, ဟဲဘျုးဘၣ်ယဲလၢန့ၣ်, လၢန့ၣ်, ဝဲဒၣ် ထါလဲမဲာ်နံၤမးလီၤ, တမံၤတဆါ, တမံၤတဆါတပူၤတဘၣ်ဒီးကွၢ်, ပှၤကါန့ၣ်ကီးလီၤနီၤ, ကဲဝဲဒၣ်, အီၣ်ဝါလံ တဝီဂီၢ်, တမ့ၢ်ပှၤတၢ်ဘၣ်မ့ၢ်ဧါ, ပှၤတၢ်ဘၣ်မ့ၢ်ဘၣ်မ့ၢ်ဧါ, ဟါ, ပှၤတၢ်မ့ၢ်ဘၣ်တခါအံၤ, သုဆိကမိၣ် သုမ့ၢ်ကွၢ်ဒီးမူ သုဆိကမိၣ်လၢပှၤမၤသံလၢပှၤတၢ်ပူၤမ့ၢ်ဘၣ်နီၤ, ခဲပခးတၢ်ချၢမ့ၢ်ဧါ, တဲကဲလၢ အလၢ်လၢ်, ဒူပူၤဒီးခါတၢ်ပှၤတၢ်ကဲတလဲၤဒံး ကလီၤ, ပှၤတၢ်ကဲလၢာ်လီၤနီၤ, ပိာ်န့ၣ် ပိာ်ကလီၤလၢတၢ်ချၢနီၤ, တၢ်ဟ့ၣ်အီၤ, တၢ်မ့ၢ်ဟ့ၣ်အီၤန့ၣ် တဟဲလီၤဘၣ်, ညီဘၣ်, တၢ်ဟ့ၣ်အီၤလီၤ. ဆိကမိၣ်ဃုမၤအံသးလီၤနီၤ, တိၢ်လီၤနီၤ, တၢ်ဟးတဖှဲးဖှဲးမ့ၢ်ဘၣ်ဖှဲးဘၣ်ဖှဲးဖှဲးနီၤ, ခဲမဲလီၤနီၤ, ကဲ, ဝဲဒၣ်ဒုး, ဒိၣ်န့ၣ်အဖးမၤဒုးကဲ, နံၣ်သီလီၤ, ဒုးဘီၣ်ပှဲၤကဲနီၤ, နနံၣ်လီၤ, မၤဃဲၤအီၤ, မ့ၢ်သးဘံလါဒုးချ့တံၢ်ဒီး, န့ၣ်ဘၣ်ကလူၢ်, ဝါမဲာ်ဝါ ပှၤဘ့လၢဒံးဝါဖး ဖၢတံၢ်ဝဲထဲလၢ တရံးဖျၢၣ်ခံဖျၢၣ်ထူ အကစူၤဝံၤ တဲဝဲဒၣ်ဖးဝါမဲာ် ယကျီမးကဖျၢၣ်ခံခီဖီ အခီလီၤဖးဒိၣ်ယဲနီၤတဒံး ဖးဒိၣ်ဝဲ ခီလီၤဖးဒိၣ်ဝဲယၤ အဖိ အဖိအိၣ်ဒုဒုဒၣ် အိၣ်ဒုဒုန့ၣ်နီၤ ဒုဒုကးအီၤဖျဲၣ်နီၤ တခါဘၣ်ခးလၢပှၤတၢ်ဒၣ်အိၣ်ဒီဒူၣ်နီၤ ပှၤတၢ်ဒၣ် အခါဟးမီၢ်လီၤပဒုဒုလၢနီၤ ပှၤတၢ်အိၣ်ရၤ ဖိဒု ဖိဒုခါဒု ကဲ ဒါလီၤလီၤလံ ဒဲလီၤ ပျီပျီဃဲးစဲး ပဖဲဒၣ်ကွၢ်ထံပထံယၤ ယၤတဘၣ်ဘၣ် တၢ်ပနၢ်လီၤလဲၣ်ဝဲ ယတဘၣ် ယတဘၣ် တမၤယသးအိၣ်ခံတခါဒီး တဘၣ် ဂီၢ် နကွၢ်မၤယသးန့ၣ် နတိၢ်လၢဒုလီၤ နတဘ့မၤယသးလၢဝဲလဲၣ် ဟါ ဘ့ချုးလၢၤဘၣ်နီၤ နတတိၢ်လၢဒုလီၤ ဘ့မၤယသးချုးလၢၤဘၣ်နီၤ ဆၢထၢၣ်ခဲဘၣ်လၢမၤယသးဘၣ်မး မၤယသး မၤယသးခါအိၣ်လၢဒိပျါသုမၤယသးဖျၢၣ်ဒီး မၤယသးအိၣ်လၢဖိတဲဖျၢၣ် ကဲ ကဲ ကၠူ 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 ကၠီ ကၠီ ကဲ ကၠီ ကၠီလၢလၢပူၤ ယူၢ်ကီၢ်ဘျုးဂၤညါနီၤ အိၣ်ဒီပှဲၤ ဟးန့ၢ် ဟးန့ၢ် တဘၣ်တီၤဘျဲၣ်သ့ နခးတၢ်တထံၣ် ခးလၢ ခးလၢခိၣ်သီခံလၢ ခးတၢ်တထံၣ်ဘၣ်ဝဲနီၤ ဖံဘၣ် ဖံဘၣ်လဲၤလဲၤလီၤအံၤ သၢကိၣ်နီၤ သၢကိၣ် ဘျီန့ၣ်လၢလီၢ်ခံ တခါလၢခံပူၤဝဲ လၢ ဘၣ်လၢဘၣ် ဘၣ်ပြူဖး ပြူဖးလံ ဝံၤဘျီန့ၣ်ကွၢ်လံ ကဲ ကွၢ်ဒံး လၢသဲးကိးဘိယဲ နခါဒီးကျီဝဲ ကျီဝဲလီၤလဲၤ ကျီတဖးန့ၣ်နခါဒီး ဖးန့ၣ်နီၤ ကွၢ်မူဆိ မူဆိဘၣ်စဲးဖးန့ၣ်လီၤဝဲ ကဲမုၢ်ကမး ကဲမုၢ်ကဝဲဖိဝဲ ဟူတ့ၢ်ခါအိၣ်တီလံနၤဒီး ကဲကဲဝဲအိၣ်လီၤကိးလီၤကါလံဘျီလံ ပှၤဆံတီလီၤ လၢတုၤဒု တဲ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 န့ၣ် တဲယဲ ကဖျါဘၣ်ခိးက့ဧါ ဖုၣ်လီၤက့ဧါ ဖျါဘၣ်ခိးက့ဧါ ဖုၣ်လီၤက့ ဝံခီကျီဟါမၤပျုၤဝဲ ကဲပၢဝဲ ပစံး ပစံး က့ၤလီၤ ကဲကိးလီၤကလါဝံၤနီၤ ကိးလီၤကလါဝံၤ ဘၣ်က့ၤလီၤ လီၤလီၤဘၣ် ဘၣ်ဝံၤဒီးလီၤ ဝံၤဒီးကွၢ် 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 မုဆိဝံၤဒီး တဲတဲဝံၤလံ လၢတဲဝံၤလံ ခါဘၣ်ဘၣ်ဝဲအံၤမး ပူၤ ဝဲဝံၤဒီး မူခိၣ်စူၤယၤ ဝဲ တဲဝံၤဒီး ဝံၤဒီး ကဲလီၤ ကဲလီၤ မ့ၢ်အိၣ်ဘျဲၣ်ယဝံၤခဲလၢာ် ဝဲန့ၣ်လိၣ်ပျံၤပျီဝဲ ယီၤန့ၣ်လီၤ သးဝံတၢ်ချၢက့န့ၣ် ဝဲသးဝံလၢ တၢ်ခံထၢန့ၣ်မး တၢ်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  ယန့ၣ် ယန့ၣ် ဘၣ်အထံလူၤမး ဒီးပဝံဂီၢ်နီၤမး လၢတဲ လၢတဲဒံး လၢတဲဒံးမး ကတဲပှၤကွၢ်ယၤ ပှၤဝံၤဂၤ ကဲဝံၤလီၤ မ့ၢ်ဒိးန့ၢ်တၢ်ဂီၤဒ် ကဲလၢ ခီပံဒံအံၤ အိၣ်ခီပံဒံဒိးလၢ model လီၤအံၤ တၢ်စူၤလီၤမၤဒိးယဲလီၤမး တၢ်စူၤခါဒီး ဒီးခီပံတၢ်ကပၤလီၤအံၤ နဝံၣ်ခိၣ်သးလၢ မၤလိကဲလၢ ပကမၤရှဲဘျုးကျိ ကဲဝံၤလီၤ မုဆိစပယ်ယၤဝံၤလီၤလံ မုဆိစပယ်ဝံၤ ဟးတဘၣ်ဘၣ်ဒီး ဘၣ်ဟဲဝံၤဖဲစံလီၤ ကဲဝံၤလီၤ နံၤကလီၤ နခါလူၤကီၢ်ဘၣ် ကဲကဲဒ်ပက့ၤလီၤ ကဲကၠီလီၤကၠီလီၤ ကဲတၢ်န့ၣ်ထီၣ်ကွံာ်လၢညါအံၤ အန့ၣ် ဒါမၤကွၢ် ဝံၤလီၤဝံၤလီၤ ကဲလီၤက့ၤလံ ဖဲစံက့ၤလံ ဒိလဲၣ် ဒိလဲၣ် ဒိလံ တဲဝဲဝံၤ အဒိအီၣ်ဘၣ်နးနး တီၢ်ဘၣ်နးနးလီၤ ဟးပှၢ် အီၣ်နးနးတီၢ်ဘၣ်နးနးလီၤ ဟးဒ်မုၢ်ကိၢ်ဆူပၠး တၢ်ဘျ့ပၠး အီၣ်နးနးတီၢ်ဘၣ်နးနးလီၤ. မ့ၢ်လၢဘၣ်ကါဒ် လီၤဃံးကး လီၤဃံးယၤဒီးဝဲ ဒီးကျဲဘ့ၣ်ရၤဝဲ လၢလၢဝံတပှၢ်တၢၢ်လီၤဃံလၢကၠီလၢပှၢ်လီၤ, ကဲကဲကဲလၢ တၢ်ဘျ့နီၤ, တၢ်ဘျ့မုၢ်ကိၢ်စူပၠး, နၤကဲ, ဟးယီၤလၢ အတၢ်အီၣ်ဘၣ်နးနး တအီၣ်ဘၣ်နးနးလီၤ. မုၢ်ကိၢ်စူပၠးပှၢ် လိၣ်ဘၣ် ဘူးထုးလီၤလဲၣ်ဧါ. ဘူးထုးလီၤ ခဲမဲလီၤ. တၢ်ဘီၣ်အိၣ်နီတမံၤဝဲ နဘၣ်ဃုဝဲဒၣ် နအီၣ်ဘၣ်နးအီလီၤ. ဝဲဒၣ် ကဆးလီၤဖံလီၤ ဝံၣ်မ့ၢ်လီၤဘၣ်, လၢဘ့ၣ်ဒိၣ်လၢမး မုၢ်ကိၢ်စူမး, မုၢ်ကိၢ်စူပသ့ၣ်မး, မုၢ်ကိၢ်စူလီၤန့ၣ် ဘၣ်ဆးလီၤပျံၤလီၤ, ကဲဆးလီၤပျံၤမုၢ်လီၤ, ဆးလီၤပျံၤတနး, ဝံၣ်ဒီးတနး, ဆးလီၤဝဲပျံၤယၤ ကဲဆးလီၤပျံၤမုၢ်နီၤ, အီၣ်ဘၣ်နးနး တအီၣ်ဘၣ်နးနးအံၤလီၤ. ဒီးမၤကွၢ်လီၤမ့ၢ်ဘၣ်ဆၢဒီး, န့ၣ်, တၢ်မူခိၣ်ကၠိ အကိးဘျ့မုၢ်ဃ့နီၤ, ဝဲဘျ့တဂၤလၢ်, ကွဲမၤခီၣ်ဖံးတၢ်အိၣ်လၢဖးလၢ်တကီၢ်, တၢ်သွံၣ်လၢ တၢ်သွံၣ်ကဲလီၤ, ကဲလီၤဝဲက့ၤလံ ကဲ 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 ဝဲဒုး, လဲၤအူအီၣ်တၢ်ညၣ်ဝံၤလံနီၤ, ကဲအီၣ်လံ အီၣ်လံ အီၣ်လံ, လုၢ်ကၠီလၢကဲ ဘၣ်ဝဲသ့ၣ်ရၣ်, လၢဘျ့, ကဲဝဲဒုး ဝံၤလီၤလံ ဝံၤလီၤလံ က့ၤလီၤ, တၢ်လီၢ်ဒုးမ့ၢ်သုကိးနီၢ်ဘၣ် တၢ်လီၢ်တတီၤဃီလၢညါ ဟဲဝံၤလီၤလၢညါလီၤ, အၢ ဒ်သိးန့ၣ်အံၤ, ကီၢ်အံၤမး, ကဲ ကဲဒုးပက့ၤလီၤ, ပက့ၤနီၤ ပကွၢ်တၢ်မူလၢသီတဘဲနီၤ, တၢ်မူသီဟဲလီၤဘၣ်မ့ၢ်ဘၣ်, တၢ်ဒိမ့ၢ်ကွံာ်န့ၣ်ပဒိမးလီၤ, ပကွၢ်တၢ်မူသီတဘဲ, ဒုးသ့ၣ်ကီးတၢ်ဖံးတၢ်ညၣ်ဝံၤလီၤက့ၤလီၤ, လၢဒီခီန့ၣ်န့ၣ်, ကံဒုးဒီခီ, လၢတဲာ်အိၣ်လီၤ, လၢတဲာ်အိၣ်လီၤ, ကံဒုးဒီခီ, အဒိပကတဲာ်တီဝံၤလီၤ ပက့ၤလီၤ, တဲာ်လီၤ, ပက့ၤအီၣ်မ့ၤလီၤဘီဒုး, လီၤဘဲမ့ၤလၢဝဲခဲဘၣ်ဒၣ်တၢ်နၢၤလံ, ကဲဝဲ, ကဲတၢ်မူကတုၤဝဲဒၣ်မးနီၤ, ပက့ၤလီၤ ဒိကဲသ့ၣ်ကျိကဲ, အိၣ်န့ၣ်ကျိ, အံၤလၢမ့ၢ်ကိးဘၣ်, လၢ, ပှၤလၢလၢ ကဲပက့ၤလီၤ တၢ်ဘျၢကတိၢ်လၢတၢ်မူတၢ်တဘဲနီၤ.